ဘၣ်ဘျုးဘၣ်ဖှိၣ် ပပှၤကလုာ်ပှၤကညီဖိလၢတၢ်လီၢ်အါပှဲၤတီၤ, တနံၤညါအံၤန့ၣ် ယအဲၣ်ဒိးစံးဘျုးစံးဖှိၣ်တၢ်တခါ, အဃိန့ၣ်ဒီး ယအဲၣ်ဒိးတဲဘၣ်ပှၤကိးဂၤဒဲး ပဂံၢ်စၢ်ဘါစၢ်မ့ၢ်န့ၣ် ဝံသးစူၤဘၣ်ပှၤန့ၣ်တက့ၢ်. ဒီးတနံၤညါအံၤန့ၣ် တၢ်သးခုလၢယဂီၢ် ဒီးယအဲၣ်ဒိးစံးဘျုးစံးဖှိၣ်ဝဲဒၣ် ပဖုဘီ ဒီးပသုးက့ခိၣ် ဒီးကီၢ်ရ့ၣ်ခိၣ် ဒီးပှၤလၢအမၤသကိးတၢ် လၢဟဲလၢသုးက့ယဲၢ်တကပၤလၢ ခိၣ်နၢ်သ့ၣ်တဖၣ် ဟဲလီၤလၢမဲၢ်ရၣ်မိၢ် မဲၢ်လးအူ, ပအိၣ်လၢအယံၤပထံၣ်ဒီးပသးခုနီၤ, ဒ်သိးပအိၣ်လၢဒဲကဝီၤအသိးလီၤ. ဒီးပဟးလၢအယံၤနာ်က့ယဲန့ၣ်န့ၣ် ပလီၤဂာ်ဒ်ပှၤဘၣ်ကီဘၣ်ခဲပအိၣ်လၢဒဲကဝီၤလီၤ. အဃိန့ၣ်ဒီး ဒ်သိးပှၤဒဲကဝီၤဖိတူၢ်ဘၣ်န့ၣ် ပတူၢ်ဘၣ်ဒ်န့ၣ်လီၤ. ဘၣ်ဆၣ်ပအဲၣ်ဒိးစံးဘျုးက့ၤပခိၣ်ပနၢ်သ့ၣ်တဖၣ်လၢ ဖဲထံဖိကီၢ်ဖိဘၣ်ကီဘၣ်ခဲ ဖဲပ လီၤဘှံးလီၤတီၤဆၢကတီၢ်န့ၣ် ပမ့ၢ်ထံၣ်ဘၣ်ပခိၣ်ပနၢ်ဒ်န့ၣ်န့ၣ် မ့ၢ်တၢ်သူၣ်ခုသးခုဒီး မ့ၢ်တၢ်ဂံၢ်တၢ်ဘါဖးဒိၣ်လီၤ. ပစံးဘျုးခိၣ်နၢ်သ့ၣ်တဖၣ်လၢဟ့ၣ်လီၤတၢ်ဆၢကတီၢ်ဒီးလူၤက့ၤပဝဲထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်တၢ်သးခုလီၤ. ပကတဲလၢအဝဲန့ၣ်မ့ၢ်တၢ်ဂံၢ်ဆူၣ်ဖးဒိၣ်တခါ, အဃိန့ၣ်ဒီးပခိၣ်ပနၢ်သ့ၣ်တဖၣ်န့ၣ် တချုးတဒါဘၣ်. ဘၣ်ဆၣ်သနာ်က့ဒီးသုးက့သးပှၢ်လံ, ဒီးဘၣ်ဂံၢ်ဂူာ်လၢကျဲအါဘိအါပူၤလၢ တၢ်အိၣ်မူအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပထံၣ်လၢဖဲတၢ်ကီတၢ်ခဲဆၢကတီၢ်န့ၣ် အဝဲသ့ၣ်တဖၣ်ဂုာ်ကျဲးစၢးဒီးလူၤက့ၤဖိလံၤဟ့ၣ်ဂံၢ်ဘါန့ၣ် မ့ၢ်တၢ်သးခု မ့ၢ်တၢ်သးခုလၢယဂီၢ်ဒီးမ့ၢ်တၢ်စံးဘျုး လၢယအဲၣ်ဒိးစံးဘျုးက့ၤပခိၣ်ပနၢ်သ့ၣ်တဖၣ်န့ၣ် ဒိၣ်မးန့ၣ်လီၤ. ဒီးပစံးဘျုးစ့ၢ်ကီးဒီးဒဲကဝီၤဖိခဲလၢာ်ခဲဆ့ လၢပာ်ဖျါထီၣ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲပဟဲအိၣ်လၢဒဲကဝီၤမဲၢ်လးအူအနံၣ် 10 န့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် ပလဲၤခီဖျိဒီးပသ့ၣ်ညါဘၣ်လီၤ. အဃိန့ၣ် ပပလၢၢ်ပတူၢ်ဘၣ်ခီၣ်ဘၣ်တၢ်ဒ်န့ၣ်လီၤ. ဒီးတၢ်ကီတၢ်ခဲဒုးကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးစံးဘျုးက့ၤပဖုဘီ ဒီးပှၤမၤသကိးတၢ်လၢဟဲသကိးသ့ၣ်တဖၣ်န့ၣ် တၢ်တံတၢ်တီကဆိၣ်ဂ့ၤနၤ, ကဆိၣ်ဂ့ၤသုဝဲသ့ၣ်တဖၣ်, ဒီးကစၢ်ကလဲလိာ်ကျဲတဆီတဆီ, သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲဒံး, ဒီးဆၢထၢၣ် ပထံၣ်ပနၢ်ဟူဘၣ်လၢအဝဲသ့ၣ်တဖၣ်ဆၢထၢၣ် လိၣ်ဘၣ်ထံသဘျ့ကီၢ်သဘျ့အဃိန့ၣ်ဒီး ကၢၤက့ၤဖိလံၤသ့ၣ်တဖၣ်န့ၣ် မ့ၢ်တၢ်သးခုဒိၣ်မးန့ၣ်လီၤ. ပကွၢ်က့ၤခဲအံၤပဒဲကဝီၤထံဖိကီၢ်ဖိလၢဒဲကဝီၤန့ၣ် တၢ်ကီတၢ်ခဲဒုးအိၣ်ဝဲဒီဒူၣ်လီၤ. ဒီးပအဲၣ်ဒိးတဲကဲမ့ၢ်နီၤ, တုၤလၢတၢ်အီၣ်တၢ်အီသ့ၣ်တဖၣ် လီၤဃံၤလီၤစှၤဆၢကတီၢ်ဘျီန့ၣ်န့ၣ် အဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ်အဂီၢ်န့ၣ် တၢ်ကီတၢ်ခဲဟဲထီၣ်လီၤ. အဒိကလဲၤဟံးအီၣ်တၢ်လၢဆဲးပူၤဒီးလိးက့ၤဝဲတန့ၢ်လၢၤဘၣ်. အဝဲန့ၣ်ဒီး မ့ၢ်တၢ်ကီတၢ်ခဲလၢပှၤသ့ၣ်တဖၣ်န့ၣ်အဂီၢ်လီၤ. ဒီးဆဲးကစၢ်သ့ၣ်တဖၣ်န့ၣ် မ့ၢ်ဃ့ဆူၣ်ဃ့ကၠိက့ၤအီၤဒီး တၢ်ဟ့ၣ်ဝဲတန့ၢ်ဘၣ်အဃိန့ၣ်ဒီး မ့ၢ်တၢ်ကီတၢ်ခဲလီၤ. မ့ၢ်ပာ်ဒူပာ်ဟ့သး မ့ၢ်တဲအါတဲဂီၤတၢ်ဘျီန့ၣ် တၢ်ကလုၢ်မ့ၢ်ဟးထီၣ်ကဒီးလၢ media န့ၣ် အဃိန့ၣ် ကဲတၢ်ကီတၢ်ခဲလၢဆဲးကစၢ်သ့ၣ်တဖၣ်အဂီၢ်လီၤ. ဒီးဆဲးကစၢ်သ့ၣ်တဖၣ်နာ်က့ လဲၤဟံးတၢ်လၢယိၤကီၢ်နာ်က့န့ၣ် ကဘၣ်က့ၤလိးက့ၤတၢ်တလါဂီၤတလါဂီၤန့ၣ် အဝဲန့ၣ် က့ၤလိးဝဲမ့ၢ်တန့ၢ်ဒီး ပှၤမ့ၢ်ဃ့ကိၢ်ဃ့အီၤန့ၣ် အကဲတၢ်ကီတၢ်ခဲခဲလၢာ်လီၤ. အဃိန့ၣ် တၢ်ကီတၢ်ခဲဒိၣ်မး, ပှၤကညီဖိအံၤန့ၣ် မ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. ဒီးပခိၣ်ပနၢ်တနီၤဒုး အဲၣ်ဒိးရိၣ်ဖှိၣ်ဒီးပပှၤကညီဖိန့ၣ် တနီၤဒုးပာ်ဖျါထီၣ်ဒၣ်လၢက့ၤလၢထံလီၢ်ကီၢ်ပူၤ ဒီးက့ၤဖံးက့ၤမၤသ့က့ၤကွၢ်က့ၤဒူလီၢ်သဝီဖိသ့တဖၣ်ဒီး အဝဲတၢ်ခွဲးတၢ်ယာ်အိၣ်, ဘၣ်ဆၣ်သနာ်က့ဒီး ခဲအံၤဒုးတၢ်ကီတၢ်ခဲဖးဒိၣ်ဒံးတခါ ဘၣ်လၢပှၤကွၢ်လီၤပှၤသူၣ်လီၤဘုဆၢကတီၢ်ဒီး ဒဲကဝီၤဖိသ့ၣ်တဖၣ်လၢကက့ၤကဒီးန့ၣ် အတၢ်ကီက့ၤ နအိၣ်ဟံၣ်တဖျၢၣ်နကပျီတဘျီဃီန့ၣ် အဝဲန့ၣ်ကီနာ်က့တၢ်ရဲၣ်တၢ်ကျဲၤဒီး ကဟဲဝဲကယီကယီဘၣ်သ့ၣ်သ့ၣ်ယါန့ၣ်, ဒီးနာ်က့န့ၣ်ဒီး ပအဲၣ်ဒိးတဲယါမ့ၢ်နီၤ, အဝဲဒၣ် ပှၤလၢမ့ၢ်က့ၤဒီး အဝဲန့ၣ် ကက့ၤခီၣ်ထံးဒီး တၢ်ကီတၢ်ခဲဒုးကအိၣ်လၢန့ၣ် ပှၤဘၣ်ကွၢ်ထွဲလိာ်အသးမ့ၢ်နီၤ, ဒီးတၢ်လၢယအဲၣ်ဒိးဃ့ကညးအဂၤတခါန့ၣ် ပပှၤကလုာ်လၢထံလီၢ်ကီၢ်ပူၤလၢအိၣ်လၢဒူသဝီသ့ၣ်တဖၣ်မ့ၢ်နီၤ အဝဲဒၣ်န့ၣ် ပတၢ်လဲၤခီဖျိအက့ၢ် ပအဲၣ်ဒိးဃ့ကညးဘၣ် ပပှၤကလုာ်လၢအိၣ်လၢဒူသဝီသ့ၣ်တဖၣ်န့ၣ်, သုမ့ၢ်ထံၣ်ဘၣ်ပှၤဒူဖိသဝီဖိက့ၤ ပှၤတနီၤနီၤက့ၤ, လၢအပူၤကွံာ်န့ၣ် ပအိၣ်လၢဒဲကဝီၤန့ၣ် ပမ့ၢ်က့ၤလီၤထံလီၢ်ကီၢ်ပူၤယါ ပှၤတနီၤနီၤမိၣ်သးတဲဆါဒံးတၢ်အိၣ်တနီၤဒံး, ပှၤဒ်န့ၣ်နခုအတၢ်မုာ် အဝဲသ့ၣ်လူၤအီၣ်သ့ၣ်သးဝးဖျိ လူၤအတၢ်မုာ်တၢ်ခုၣ်ဘျီမၤဒ်လီၤ, ဘျီခိၣ်ကတၢၢ်ခံကတၢၢ်ဟဲက့ၤ ဘျီမၤဒ်လီၤ, ဝံသးစူၤပှၤလၢထံလီၢ်ကီၢ်သ့ၣ်တဖၣ်န့ၣ် နၢ်ပၢၢ်စၢၤပှၤဒဲကဝီၤဖိသ့ၣ်တဖၣ်တၢ်ကီတၢ်ခဲနီၤ ပအဲၣ်ဒိးတဲန့ၣ်, ပှၤတနီၤဒုးမ့ၢ်က့ၤဘၣ်ဖုးန့ၣ်ဒီး တိာ်ဆူၣ်တိာ်ဆါလိာ်သးတဂ့ၤ, မ့ၢ်ဒၣ်ပထံဖိကီၢ်ဖိပဒူဖိသဝီဖိဒီး ဟဲက့ၤဝဲမ့ၢ်သ့ဆၢကတီၢ်ဒီး ပပာ်ဂ့ၤပသးလၢအကပီၤတကပၤန့ၣ် မ့ၢ်ဒၣ်ပပှၤကလုာ်အဃိန့ၣ် ပဘၣ်အဲၣ်လိာ်ကွံလိာ်ပသးလီၤ. အဃိန့ၣ်ဒီး ပှၤကညီတၢ်လဲၤခီဖျိန့ၣ် တဂၤတဂၤတဒ်သိးဘၣ် အမုာ်တဘျီဘျီ ဖှီၣ်တဘျီဘျီအဃိန့ၣ် ပအဲၣ်ဒိးဃ့ကညးဘၣ် ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်, အဒိပှၤတနီၤနီၤဒုဒီး ကက့ၤဝဲကညီ ကက့ၤအိၣ်က့ၤဆိး ဒီးမ့ၢ်က့ၤနာ်က့ဒီး တဲဆူၣ်တဲဆါအီၤတဂ့ၤ အဲၣ်အီၤကွံအီၤဒ်သိးလၢ ဒူဖိသဝီဖိလၢအခီၣ်ထံးခီၣ်ဘိအသိးန့ၣ် ပအဲၣ်ဒိးဃ့ကညးပှၤကညီလၢထံလီၢ်ကီၢ်ပူၤတဖၣ်, တဘျီခီန့ၣ် ပှၤကညီန့ၣ် မိၣ်သး တဲလိာ်ကွဲသးက့ၤ တဘျီဃီန့ၣ် တဲဆါလိာ်သးက့ၤ အဃိန့ၣ်ဒီး အပူၤကွံာ်ပအိၣ်လၢဒဲဝီပက့ၤဘၣ်န့ၣ် ပှၤထံၣ်ဆံးဝဲက့ၤ, ပှၤပာ်ဝဲလၢတၢ်နီတမံၤဘၣ် ပှၤဒီးပှၤတဒူၣ်ဟးလူၤအီၤ အတၢ်ဆီၣ်လီၤန့ၣ် ဘၣ်ဆၣ်သနာ်က့တၢ်ကီတၢ်ခဲန့ၣ် တဒ်သိးလိာ်သးဘၣ် ပအဲၣ်ဒိးတဲပှၤညီလၢထံလီၢ်ကီၢ်ပူၤသ့ၣ်တဖၣ် ပုၢ်ဖိဝဲၢ်ဖိလၢမ့ၢ်က့ၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီးပှၤလၢကက့ၤန့ၣ် တၢ်ရဲၣ်တၢ်ကျဲၤမ့ၢ်တအိၣ်နီတမံၤဘၣ်ဒီး အဝဲ ထံဖိကီၢ်ဖိတဖၣ်န့ၣ် က့ၤဝဲတညီတဘှါက့ၤဘၣ် ပှၤဒီဒူၣ်ဒီထၢယါန့ၣ်ဒုဒီး အတညီဘၣ်မ့ၢ်နီၤ. ဘၣ်ဆၣ်ပစံးဘျုးခိၣ်နၢ်လၢဟဲဒီးဟ့ၣ်ဂံၢ်ဟ့ၣ်ဘါ ကတိၤဟ့ၣ်ဂံၢ်ဘါထံဖိကီၢ်ဖိ လွံၢ်ဒံးထံဖိကီၢ်ဖိန့ၣ် ပစံးဘျုးဘၣ်ပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်လူၤဂ့ၤတၢ်ကီတၢ်ခဲလၢအမၤသးယါန့ၣ်န့ၣ် ပှၤမၤတၢ် ပှၤမၤဒုးဒီးတၢ်ကီတၢ်ခဲလၢအဂၤတဖၣ်, ဒီးပှၤဘၣ်က့ၤကဟုကယာ်က့ၤထံဖိကီၢ်ဖိ ပှၤဘၣ်က့ၤလူၤဂ့ၤထံဖိကီၢ်ဖိန့ၣ် မ့ၢ်လၢပှၤဂၤတဖၣ်. အဃိန့ၣ်ဒီးတဘျီခီန့ၣ် ပပှၤကလုာ်ဘၣ်ကီဘၣ်ခဲဒီး ပသုတကွၢ်ကပာ်လိာ်ပသးတဂ့ၤမ့ၢ်နီၤ. ဒီးအဂၤတမံၤပအဲၣ်ဒိးတဲဘၣ်ဒ်ပဒဲကဝီၤဖိ ပှၤတနီၤနီၤဒု အတဲဝဲဒၣ်န့ၣ် အဆဲးဖိပအိၣ်တဲဝဲဒၣ်လၢဟုသးတအိၣ်လၢၤဘၣ် တၢ်ကီတၢ်ခဲအိၣ်ဒ်န့ၣ်ဒ်န့ၣ် ဘၣ်ဆၣ်ပမၤစၢၤတသ့ဘၣ် မ့ၢ်ပဂံၢ်ဆံးဘါစၢ်တခါက့ၤလီၤ. တၢ်ဒီဒူၣ်ဒီထၢဒီး အဝဲန့ၣ် ပှၤညီတနီၤနီၤဒီးအမၤတသ့ဘၣ် ဖိပဃ့ကညးပုၢ်ဖိဝဲၢ်ဖိတနီၤ, တနီၤနီၤဒုဒီး သုကလိၣ်ဘၣ်တၢ်ဂံၢ်တၢ်ဘါလီၤ ပတိစၢၤမၤစၢၤလိာ်သးတတုၤတတီၤန့ၣ် ပဃ့ကညးသုဝဲသ့ၣ်တဖၣ်စ့ၢ်ကီးလီၤ. ဒီးအဂၤတမံၤန့ၣ် ပအဲၣ်ဒိးဃ့ကညးပှၤဒဲကဝီၤဖိသ့ၣ်တဖၣ်နီၤ ဖဲတၢ်ကီတၢ်ခဲအဆၢကတီၢ်ဒီး မ့ၢ်အီၣ်ဘၣ်အီဘၣ်ဒံးအီၤတနီၤ မ့ၢ်နးတနီၤနာ်က့သးကညီၤလိာ်ဒံးသးမ့ၢ်နီၤ. ခဲန့ၣ်တၢ်မၤကွၢ်လၢပဝဲပှၤကညီဖိသ့ၣ်တဖၣ်အဂီၢ်က့ၤ မ့ၢ်ပတၢ်သးကညီၤလိာ်သးအိၣ်က့ၤဧါ, ပှၤဘၣ်ကီဘၣ်ခဲကဒဲကဒဲန့ၣ် အသးကညီၤလိာ်သးအိၣ်ဧါတအိၣ်ဧါ. တနီၤနီၤဒုဒီးဒွးတၢ်လၢပှ့ၤအီၣ်ပှ့ၤအီကသ့ဒံး, တနီၤနီၤပှ့ၤအီၣ်ပှ့ၤအီတသ့လၢၤဘၣ်န့ၣ် အတၢ်အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပခိၣ်ပနၢ်လၢဒဲကဝီၤန့ၣ်အိၣ်စ့ၢ်ကီးလီၤ. ဒီးဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ပဟ့ၣ်တၢ်ဒိတခါ, ပှၤဒဲကဝီၤဖိတဂၤန့ၣ် မ့ၢ်အိၣ်ဖျါဘၣ်ဖုးလၢ media ပူၤ ပှၤတဂၤတအီၣ်ဘၣ်လၢၤဘၣ် လီၤဒိသံလံ လီၤဘဲသံလံ, တၢ်န့ၣ်ဒုဒဲကဝီၤဒီဘ့ၣ်ဒီးအမံၤဟးဂီၤလီၤ. ဘၣ်မနုၤပှၤအိၣ်ဒီဒူၣ်ဒီထၢဒီး ပှၤမ့ၢ်ဘၣ်တူၢ်ဘၣ်ခီၣ်ဘၣ်တၢ် မ့ၢ်အိၣ်ဖျါထီၣ်ဘၣ်ဖုးကန့ၣ်တဂၤဂၤဒု မ့ၢ်ဒၣ်တၢ်ဂံၢ်ဆံးဘါစၢ်တခါမး ပအဲၣ်ဒိးဃ့ကညးလၢ အဝဲဒ်လဲၣ်ဒ်လဲၣ်ကနၣ်ထွဲလိာ်ဒ်သးနီၤ ပှၤလၢအတၢ်အိၣ်တၢ်ယၢၤ အတၢ်အိၣ်သ့ဒံးသ့ၣ်တဖၣ်ဒီး ပှၤလၢအနးတ့ၢ်လံတဖၣ်ဒီး တၢ်မ့ၢ်တအိၣ်နာ်က့ဒီး ကွၢ်မူကွၢ်ကဲလိာ်ဒ်အသးမး ပအဲၣ်ဒိးဃ့ကညးဘၣ်ကန့ၣ်နီၤ. အဃိန့ၣ်ဒီးမုၢ်မဆါတနံၤညါန့ၣ် ပှၤဂဲၤပှၤန့ၣ် ပှၤဂဲၤပှၤန့ၣ် မ့မ့ၢ်တၢ်ခီၣ်ထံးန့ၣ် မ့ၢ်ဒၣ်ပဒုၣ်ပဒါသ့ၣ်တဖၣ်နီၤ လူၤချုးပခံလၢန့ၣ်လၢန့ၣ် မိၢ်ဝံၤမိၢ်ဝီၤပှၤတီၢ်က့ၤမၤပှၤလီၤ. ဘၣ်ဆၣ်ပတၢ်လဲၤကျဲန့ၣ် ကတၢၢ်ထီၣ်သးခဲအံၤန့ၣ်ဒီး ပအဲၣ်ဒိးတဲလၢ ပပှၤကလုာ်ပှၤကညီန့ၣ် ဝံသးစူၤလိာ်သး, ဒီး တၢ်လၢအကျဲ တၢ်ကီတၢ်ခဲဟဲထီၣ်အကျဲသ့ၣ်တဖၣ်န့ၣ် တဆီတဆီန့ၣ် ပှၤတနီၤတနၢ်ပၢၢ်ဝဲကျဲ ဘၣ်မနုၤတဟဲကဲထီၣ်ယဲလီၤ တနၢ်ပၢၢ်ကျဲဘျီအိၣ် ပကတိၤဆါလိာ်သးလဲလဲန့ၣ် အတဘၣ်က့ၤဘၣ်. ဘၣ်ဆၣ်သနာ်က့န့ၣ် တုၤလၢပမ့ၢ်တဲဖျါထီၣ်အီၤ တၢ်ကီတၢ်ခဲကဟဲခီၣ်ထံးလၢန့ၣ်မး ဟဲကဲထီၣ်သးလၢန့ၣ်မး, အဃိန့ၣ်ဒီး ထံဖိကီၢ်ဖိသုးမုၢ်သံၣ်ဘိန့ၣ် ကထံၣ်က့ၤဝဲကယီကယီ, ပမ့ၢ်တပာ်ဖျါထီၣ်ကျဲလဲၤသးတဆီတဆီ ပမ့ၢ်တတဲပၠးတၢ်ကီတၢ်ခဲကျဲဆီဆီန့ၣ် အိၣ်လီၤလၢ ပှၤတဲဒၣ်ရဲၣ်နၤထံၣ်ယၤထံၣ်ဒ်န့ၣ်န့ၣ် အဝဲန့ၣ်ကဲထီၣ်တၢ်ကီတၢ်ခဲက့ၤ. အဃိန့ၣ်ဒီးပအဲၣ်ဒိး တၢ်ဂ့ၢ်မိၢ်ပှၢ်လၢပအဲၣ်ဒိးစံးဘျုးစံးဖှိၣ်က့ၤ ပခိၣ်ပနၢ်သ့ၣ်တဖၣ်လၢ ဖဲထံဖိကီၢ်ဖိဘၣ်ကီဘၣ်ခဲဆၢကတီၢ်န့ၣ် အဝဲသ့ၣ်တဖၣ်လူၤအိၣ်သကိး လူၤဟ့ၣ်ဂံၢ်ဘါက့ၤဝဲဒီး လူၤကၢၢ်ဝဲန့ၣ် မ့ၢ်တၢ်သးခု မ့ၢ်တၢ်စံးဘျုးက့ၤအဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်ဘျုး.